စံးဘျုးဘၣ်ကစၢ်ယွၤအဒိၣ်မး, လီၤဆီဒၣ်တနွံညါအံၤန့ၣ် ပဒိးန့ၢ်ဘၣ် ပသရၣ်မုၣ်လုၢ်ဒိၣ်ပှ့ၤဒိၣ်မး, ဖဲမ့ၢ်ကယတနၢ်ဟူပသရၣ်မုၣ်ဆဲးမံယၤလဲၣ်, အဝဲ တမ့ၢ်ဘၣ်ဆၢဘၣ်တီၢ် ကစၢ်ယွၤအတၢ်သုးတၢ်ကျဲၤအဃိသတး ပဟဲထံၣ်ဘၣ်အီၤ ဖဲအပူၤကွံာ် 25 နံၣ်အဘျဲၣ်န့ၣ် အဝဲဟဲထီၣ်လံာ်စီဆှံလၢစ့ၢ်ကီး ဒီးဘၣ်ဖဲပလဲၤဖံးတၢ်မၤတၢ်, ဒီး ဖဲန့ၣ်ပမၤသကိးဘၣ်တၢ် ဒ်သိးသိးလၢ တၢ်အိၣ်ဖှိၣ်တၢ်ဖံးတၢ်မၤ ခီဖျိလၢပတၢ်ဖဲအသ့ဒီးပှၤပမၤသကိးတၢ်အဃိန့ၣ်, အခဲအံၤစ့ၢ်ကီး ကဲထီၣ်ကညီခရံာ်ဖိ အတၢ်အိၣ်ဖှိၣ်ဖးဒိၣ်တဖု, ဒီးဖဲန့ၣ်ပမၤသကိးတၢ်ဝံၤ အဝဲထီၣ်ကၠိဝံၤ, ဒီးဟဲက့ၤ ပတထံၣ်လီၤဘၣ်ပသး, ဘၣ်ဆၣ်သနာ်က့န့ၣ် တနံၤညါအံၤကစၢ်ယွၤအတၢ်ကတဲာ်ကတီၤအဃိန့ၣ် ပထံၣ်လီၤဘၣ်က့ၤပသးလၢ ယွၤအဂၢၢ်အပူၤ, တၢ်ဘျုးလီၤ. အခဲအံၤအဝဲမ့ၢ်သရၣ်မုၣ်ဒိၣ် ခ့မူရၤန့ၣ်လီၤ. တၢ်ဘျုးလီၤ. တနံၤညါအံၤ ဒ်ပသရၣ်မုၣ်ဒိၣ် ဟ့ၣ်ဝဲတၢ်ဆၢကတီၢ် လၢပကဒိကနၣ်သကိးလံာ်စီဆှံ ဖျါဖဲလံာ်မးသဲအဆၢဒိၣ်, လံာ်မးသဲအဆၢဒိၣ် 28, မးသဲအဆၢဒိၣ် 28 အဆၢဖိ 1 ပတုၤလၢ 7, ဒီးအိၣ်ဘှံးအနံၤအလီၢ်ခံ လၢမုၢ်ခီၣ်ထံးတနံၤ, မုၢ်ဆ့ၣ်ထီၣ်သီန့ၣ်, နီၢ်မၤရံမၤကဒၤလ့ၣ်, ဒီးနီၢ်မၤရံအဂၤတဂၤန့ၣ် ဟဲကွၢ်တၢ်သွၣ်ခိၣ်န့ၣ်လီၤ. ဒီးကွၢ်ကွၢ်, ဟီၣ်ခိၣ်ဟူးဝးဒိၣ်မး, အဂ့ၢ်ဒ်အံၤ, ယွၤအကလူးတဂၤ ဟဲလီၤလၢမူခိၣ်, ဒီးတလ့ၢ်ကွံာ်လၢၢ်, ဒီးဆ့ၣ်နီၤလၢအဖီခိၣ်လီၤ. ဒီးအက့ၢ်အဂီၤမၤသးဒ် လီဝၢ်ဒံးအသိး, ဒီးအကူအသိးဝးဝဲဒ်မူခိၣ်ဖီအသိးလီၤ. ဒီးပှၤပၢတၢ်ဖိတဖၣ်ပျံၤအီၤဒီးကနိးကစုာ်, ဒီးကဲထီၣ်ဒ်ပှၤသံအသိးလီၤ. ဒီးကလူးတဂၤန့ၣ် ကတိၤဆၢတၢ်ဒီးစံးဘၣ်ပိာ်မုၣ်တဖၣ်န့ၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယသ့ၣ်ညါလၢသုဃုယ့ၣ်ၡူးလၢ ပှၤပျၢ်ထီတ့ၢ်အီၤလၢထူၣ်စုညါအလိၤန့ၣ်လီၤ. တအိၣ်ဘၣ်ဖဲအံၤဘၣ်. အဂ့ၢ်ဒ်အံၤ, ဂဲၤဆၢထၢၣ်ဒ်အစံးပာ်ဝဲအသိးန့ၣ်လီၤ. ဟဲကွၢ်အလီၢ်ဖဲကစၢ်မံလီၤတ့ၢ်ဝဲန့ၣ်တက့ၢ်. ဒီးက့ၤက့ၤချ့ချ့, ဒီးစံးဘၣ်တဲဘၣ်အပျဲၢ်အဘီၣ်လၢအဂဲၤဆၢထၢၣ်က့ၤလၢတၢ်သံလံန့ၣ်တက့ၢ်. ဒီးကွၢ်ကွၢ်, လဲၤပာ်ဝဲလၢသုမဲာ်ညါဆူကၤလံၤလါလီၤ. သုကထံၣ်ဘၣ်အီၤဖဲန့ၣ်လီၤ. ကွၢ်ကွၢ်, ယစံးဘၣ်တဲဘၣ်သုလံ. နံၤလၢအဂ့ၤကိးဂၤဒဲးလီၤ. မ်ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ တၢ်ဆိၣ်ဂ့ၤဆိၣ်ဝါအတၢ်မၤနၢၤအလၢပှဲၤထူးတီၤန့ၣ် ကလီၤဘၣ်လၢပှဲၤကိးဂၤဒဲးအလိၤတက့ၢ်. စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးလၢဆိၣ်ဂ့ၤယၤ, ဒီးပာ်ဒံးယၤလၢတၢ်ဖံးတၢ်မၤပူၤ, တကးဒံးဘၣ် ဟ့ၣ်ယၤတၢ်ခွဲးတၢ်ယာ်လၢတနံၤညါအံၤန့ၣ် ကဟဲအိၣ်သကိးဘၣ် တီသူလုၢ်ခရံာ်တၢ်အိၣ်ဖှိၣ်, ဒီးဟ့ၣ်ခီဟ့ၣ်နီၤဘၣ်ကစၢ်ကလုၢ်ကထါလီၤ. ဒ်န့ၣ်အသိးန့ၣ် စံးဘျုးဘၣ်တၢ်အိၣ်ဖှိၣ်သရၣ်သရၣ်မုၣ်သ့ၣ်တဖၣ် လၢဟ့ၣ်ယၤတၢ်ခွဲးတၢ်ယာ်, ဒီးတၢ်အိၣ်ဖှိၣ်ခိၣ်နၢ်တၢ်အိၣ်ဖှိၣ်ဖိသ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ်လၢဆၢကတီၢ်နၣ်ရံၣ်အံၤအဃိန့ၣ်လီၤ. ပဝဲပှၤခရံာ်ဖိသ့ၣ်တဖၣ် တၢ်စူၢ်တၢ်နာ်အကျါန့ၣ် မုၢ်နံၤဖးဒိၣ်သ့ၣ်တဖၣ်အိၣ်ဝဲ, မုၢ်နံၤလီၤဆီသ့ၣ်တဖၣ်အိၣ်ဝဲ, ဒီးလၢအဝဲန့ၣ်အကျါန့ၣ် မုၢ်နံၤလီၤဆီဒီးမုၢ်နံၤအဒိၣ်ကတၢၢ်လၢပပာ်ဒိၣ်ပာ်ကဲအီၤန့ၣ် မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဝဲ ခရံာ်အိၣ်ဖျဲၣ်အမုၢ်နံၤ, ဒီးကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤန့ၣ်လီၤ. တဘျီန့ၣ် ပှၤတဂၤန့ၣ် ပှၤဒီမါဝၤခံဂၤလၢကီၢ်အမဲရကၤ, အဝဲသ့ၣ်တဖၣ်လဲၤဟးလၢ Holy Land လၢ ယရူၤၡလ့ၣ်, ဒီးအဝဲသ့ၣ်လဲၤတုၤလၢန့ၣ်ဒီး လဲၤဃုာ်ဝဲဒၣ်ဒီး အမါအမိၢ်, တၢ်ဒီမါဝၤခံဂၤန့ၣ် လဲၤဝဲဒၣ်ဒီး အမါအမိၢ်ဒီး ပတဲလၢလဲၤလၢအမံပှၢ်န့ၣ် အမံပှၢ်ပိာ်မုၣ် ဒီးအဝဲသ့ၣ်တဖၣ်လဲၤဝဲလီၤ. လဲၤဟးအိၣ်သကိးဟးကွၢ်ကီတၢ် လၢဘၣ်ဃးဒီး historical တၢ်လီၢ်တၢ်ကျဲသ့ၣ်တဖၣ်, ဒီးအဝဲသ့ၣ် ဖဲလဲၤဟးအဆၢကတီၢ်န့ၣ် တၢ်စံးဝဲလၢအမံပှၢ်ပိာ်မုၣ်န့ၣ် သံဝဲဒၣ်လီၤ. ဒီးတၢ်သတူၢ်ကလာ်မၤအသးလၢပှၤထံပှၤကီၢ်န့ၣ် အမံပှၢ်ပိာ်မုၣ်တဂၤသံတဘီန့ၣ် ဟံၣ်ခိၣ်တဂၤအံၤန့ၣ် ပိာ်ခွါတဂၤအံၤန့ၣ် ပှၤဟ့ၣ်ကူၣ်ဟ့ၣ်ဖးအီၤ လၢ အမံပှၢ်ပိာ်မုၣ်သံအဃိန့ၣ်ဒီး နကကျဲၤဒ်လဲၣ်. နမ့ၢ်ကျဲၤလၢ နကပာ်လီၤတဲာ်ကွံာ် အဒဲဟီၣ်ခိၣ် လၢ ဝ့ၢ်ယရူၤၡလ့ၣ် လၢတၢ်လီၢ်အံၤန့ၣ် အဝဲအံၤန့ၣ် ကလၢာ်ဘူၣ်လၢာ်စ့ၤန့ၣ် ကအိၣ်ဒၣ်ထဲ အမဲရကၤ dollar 150 လီၤ. ဘၣ်ဆၣ်သနာ်က့န့ၣ် နမ့ၢ်က့ၤစိာ်က့ၤအစိာ် စိနထံနကီၢ်န့ၣ် ကလၢာ်ဝဲဒၣ် dollar 5000 လီၤ. အဃိန့ၣ်ဒီး နကမၤဒ်လဲၣ်. ဒီးဖဲန့ၣ်ပှၤတဂၤန့ၣ် အမံၤပှၢ်သံဒီးအဝဲဆိကမိၣ်ဝဲယၤခီယၤခီ, ပှၤဟ့ၣ်ကူၣ်ဟ့ၣ်ဖးအီၤန့ၣ် အဝဲဆိကမိၣ်ယၤခီယၤခီဒီးအဝဲတဲဝဲဒၣ်ဒ်လဲၣ်, တၢ်ကက့ၤစိာ်ဆူကီၢ်အမဲရကၤလီၤ. ကလၢာ်ဒၣ်ဝဲထဲလဲၣ်ထဲလဲၣ် တၢ်ကက့ၤစိာ်လီၤ. ဘၣ်မနုၤအဃိလဲၣ်န့ၣ် ပှၤသံကွၢ်အီၤ ဘၣ်မနုၤအဃိလဲၣ်, တၢ်ဘၣ်တၢ်လၢာ်ဘူၣ်လၢာ်စ့ၤ, နမ့ၢ်ခူၣ်လီၤအီၤဖဲန့ၣ် ကလၢာ်ဒၣ် ကစှၤကီးလီၤ, နမ့ၢ်က့ၤစိာ်အီၤန့ၣ် ကလၢာ်အါကံလီၤ. ဒီးအဝဲတဲဆၢဝဲဒၣ်ဒ်လဲၣ်န့ၣ် လၢအပူၤကွံာ်အနံၣ် 2000 န့ၣ် လၢတၢ်လီၢ်ဝဲအံၤန့ၣ် ပှၤတဂၤသံဝဲ ဒီးဂဲၤဆၢထၢၣ်သမူထီၣ်က့ၤလၢ 3 သီအတီၢ်ပူၤလီၤ. အဃိန့ၣ်ဒီး ယမံၤပှၢ်န့ၣ် ယခူၣ်လီၤအီၤလၢတၢ်လီၢ်ဝဲအံၤတဘူၣ်ဘၣ်. ခဲကၢၢ်န့ၣ် ကဂဲၤဆၢထၢၣ်ဘၣ်ဖုး, အဃိန့ၣ်ဒီး အဝဲစံးဆၢဝဲဒၣ်ဒ်န့ၣ်လီၤ. အဝဲအံၤတၢ်ကွဲးတခါအံၤန့ၣ် မ့ၢ်အနီၢ်ကီၢ်ဧါ တနီၢ်ကီၢ်ဧါ တဘၣ်နီၤ ယဖးဘၣ်အီၤဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် မုၢ်မဆါတနံၤညါအံၤ ပကစၢ်ယ့ၣ်ၡူးခရံာ်သးဘိ အဝဲမ့ၢ်ကစၢ်လၢအမၤနၢၤတၢ်သံ, ဒီးလၢ 3 သီဝံၤအလီၢ်ခံန့ၣ် အဝဲဒၣ်ဂဲၤဆၢထၢၣ်သမူထီၣ်က့ၤဝဲဒၣ်န့ၣ်လီၤ. ပကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအံၤန့ၣ် မ့ၢ်မုၢ်နံၤလၢ မၤလီၤတံၢ်က့ၤ ကစၢ်ယွၤအတၢ်အဲၣ်လၢပဝဲပှၤဟီၣ်ခိၣ်ဖိအဂီၢ်လီၤ. ဒီးမ့ၢ်စ့ၢ်ကီးမုၢ်နံၤလၢအမၤလီၤတံၢ်က့ၤ ကစၢ်ယွၤကဟ့ၣ်ပှၤတၢ်အုၣ်က့ၤခီၣ်က့ၤ တၢ်မူအထူအယိာ် ခီဖျိလၢပကစၢ်ယ့ၣ်ၡူးခရံာ်န့ၣ်လီၤ. ပကွၢ်က့ၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တမ့ၢ်ပှၤလၢအလၢအပှဲၤနီတဂၤဘၣ်. ပှၤလၢအတဲလီၤသးလၢပှၤလၢပှၤပှဲၤပှၤတၢ်ကမၣ်တအိၣ်ဘၣ်န့ၣ်မ့ၢ်ဒၣ် ပှၤလၢအသးတထံန့ၣ်လီၤ. အဃိန့ၣ်ဒီး ပမၤကမၣ်ဘၣ်တၢ် ကအိၣ်ဝဲဒၣ် အါမ့ၢ်ဂ့ၤ စှၤမ့ၢ်ဂ့ၤ ဂၤမံၤဂၤမျိုးန့ၣ်လီၤ. လၢပတၢ်ဒဲးတူၢ်ဒဲးဘးအဃိန့ၣ်ဒီး မုၢ်ဆါတနံၤညါအံၤန့ၣ် ကစၢ်ယ့ၣ်ၡူးခရံာ်ဘၣ်သံဝဲ တကးဒံးဘၣ် လၢကသ့စီကွံာ်ပတၢ်ကမၣ်အဂီၢ်န့ၣ် ဘၣ်ဂၢ်လီၤဝဲအသွံၣ်, ဒီးဒ်သိးပကဒိးန့ၢ်ဘၣ်တၢ်မူအထူအယိာ်အဂီၢ်န့ၣ်, ဒီးပကမူလီၤစိၤလီၤထီအဂီၢ်န့ၣ် အဝဲဒၣ် မၤနၢၤဝဲဒၣ်တၢ်သံဒီးအိၣ်မူဝဲဒၣ် အစိၤစိၤအဃၣ်ဃၣ်, မူဝဲဒၣ်အစိၤစိၤဃၣ်ဃၣ်လၢပကဒိးန့ၢ်ဘၣ်တၢ်မူအထူအယိာ်အဂီၢ်န့ၣ်လီၤ. မုၢ်မဆါတနံၤညါအံၤန့ၣ် ပဝဲလၢပဟဲဘူၣ်သကိးဘါသကိးတၢ်လၢ ဆၢကတီၢ်နၣ်ရံၣ်အံၤန့ၣ် ပှၤမ့ၢ်မၢလၢ ပကဘၣ်သံလၢပှၤတဂၤဂၤအဂီၢ်န့ၣ် ယဆိကမိၣ်လၢ တၢ်ကကီကခဲဒိၣ်မးလီၤ. ဘၣ်သ့ၣ်သ့ၣ်တဘျီဘျီန့ၣ် မိၢ်ပၢ်သူၣ်က့သးပှၢ်သ့ၣ်တဖၣ်န့ၣ် ကတဲဝဲဒၣ်လၢ အိ ယဲဒုးန့ၣ်ယသးအိၣ် 80 90 လံနီၤ, ဘၣ်လံ တအဲၣ်ဒိးအိၣ်မူလၢၤဘၣ်, အဃိန့ၣ်ဒီး မ့ၢ်ဘၣ်သံလၢယဖိအခၢၣ်စး ယကသံ, ဘၣ်သ့ၣ်သ့ၣ်ကအိၣ်ဒ်န့ၣ်ဧါ တဲတဘၣ်, ဒ်န့ၣ်စးမျိုးလဲကအိၣ်, ဒီးပထံၣ်ဘၣ်လၢ bodyguard သ့ၣ်တဖၣ်, မုၢ်မဆါတနံၤညါအံၤန့ၣ် အဝဲသ့ၣ်တဖၣ်ဘၣ် guard ဝဲဒၣ်အ boss သ့ၣ်တဖၣ် အသထ့သ့ၣ်တဖၣ်, ပှၤဘၣ်မူဘၣ်ဒါသ့ၣ်တဖၣ် ခိၣ်နၢ်သ့ၣ်တဖၣ်, ဒီးမ့ၢ်ဘၣ်သံလၢပှၤသ့ၣ်တဖၣ်အဂီၢ်န့ၣ် အဝဲသ့ၣ်စ့ၢ်ကီးကသံဝဲ, ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်အံၤန့ၣ် ပှၤဟ့ၣ်အီၤတၢ်အဘူးအလဲသ့ၣ်တဖၣ်န့ၣ်လီၤ. ဒိးန့ၢ်ဘၣ်တၢ်အဘူးအလဲ တၢ်ခွဲးတၢ်ယာ်သ့ၣ်တဖၣ်, ပနၢ်ဟူဘၣ်လၢ ပှၤတနီၤနီၤ အဝဲသ့ၣ်တူၢ်သံအသး, သ့ၣ်ခၣ်အသး, ဒီးလၢအဝဲသ့ၣ် တၢ်ကတဲာ်ကတီၤဃာ် တၢ်ဟ့ၣ်ဃာ်ကျိၣ်စ့သ့ၣ်တဖၣ်လၢအဖိမါသ့ၣ်တဖၣ်အဂီၢ်အဃိန့ၣ် အဝဲသ့ၣ်တူၢ်သံအသးဘူးဝဲဒၣ်န့ၣ်လီၤ. ပှၤလၢကတူၢ်သံအသးလၢ ပှၤစံးအၢစံးသီအီၤ, ပှၤလၢကတူၢ်သံအသးလၢပှၤလၢအစံးအၢစံးသီအီၤ, အဒိန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အဝဲဘၣ်တၢ်စံးအၢစံးသီအီၤလၢပှၤဂီၢ်မုၢ်သ့ၣ်တဖၣ်, ဒီးအဝဲ ဘၣ်ဆၣ်သနာ်က့န့ၣ် အဝဲဒၣ်တူၢ်သံဝဲဒၣ်အသးန့ၣ်လီၤ. ပှၤဒ်သိးကစၢ်ယ့ၣ်ၡူးခရံာ် တအိၣ်လၢဟီၣ်ခိၣ်ချၢနီတဂၤဘၣ်န့ၣ်လီၤ. မုၢ်မဆါတနံၤညါအံၤန့ၣ် တၢ်လၢပှၤဟီၣ်ခိၣ်ဖိပျံၤဝဲဒၣ်အဒိၣ်ကတၢၢ်န့ၣ်မ့ၢ်ဒၣ် တၢ်သံန့ၣ်လီၤ. တုၤမ့ၢ်တၢ်သံ, တုၤမ့ၢ်ပှၤသံန့ၣ် မတၤမးတအဲၣ်ဒိးအီၤ, ဒူၣ်ဖိထၢဖိဟံၣ်ဖိဃီဖိအလွဲလိာ်ပှၤအဂၤန့ၣ်ဒီးမး ပှၤကပျံၤအီၤန့ၣ်လီၤ. ယတခွါမုၣ်တဂၤ အဝဲဒၣ် တနံၤန့ၣ် အဝဲဟ့ၣ်လီၤယၤတၢ်ကူတၢ်ကၤသ့ၣ်တဖၣ်, အဝဲအိၣ်တစူၤဘၣ်, ဆူးဆါဝဲဒၣ်, ဒီးတၢ်ဆူးတၢ်ဆါန့ၣ်နးလီၤနးလီၤဒီး အဝဲတဲဒၣ် က့စီၣ် ယကူယကၤတရၢအံၤ, လဲၤဟ့ၣ်လီၤပှၤလၢအလိၣ်ဘၣ်တၢ်တရၢ, ယမ့ၢ်သံဝံၤအလီၢ်ခံန့ၣ် ပှၤမ့ၢ်ဟ့ၣ်လီၤယကူယကၤန့ၣ် ပှၤကပျံၤဘၣ်ဖုး, ပှၤကၤတဘူၣ်ဘၣ်. အဃိန့ၣ် အဝဲဟ့ၣ်ဆိဝဲဒၣ်အကူအကၤသ့ၣ်တဖၣ်. အဃိန့ၣ်ဒီး တၢ်လၢတၢ်သံန့ၣ် မတၤမးတအဲၣ်ဒိးဘၣ်, ပှၤတလိၣ်ဆဲးဘၣ်. ခဲအံၤန့ၣ် ပထံပကီၢ်န့ၣ် ပမ့ၢ်လၢ ပှၤဘါတၢ်ဂီၤတၢ်ဖီၣ်ဖိသ့ၣ်တဖၣ်အထံအကီၢ်အဃိန့ၣ်ဒီး ပှၤမ့ၢ်သံဒီးမးန့ၣ် ပှၤသံလၢတၢ်ဆါဟံၣ် ပှၤက့ၤစိာ်ဆူယၤကွဲးပူၤမ့ၢ်ဂ့ၤ, ပှၤကဖျါထီၣ်ဖျါလီၤမ့ၢ်ဂ့ၤန့ၣ် မ့ၢ်တၢ်လၢအကီအခဲလီၤ. ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ်သးဘိအဲၣ်ပှၤ တုၤဒၣ်လဲာ်န့ၣ် အဝဲဒၣ်တူၢ်သံသးလၢပဂီၢ်, တကးဒံးဘၣ် အတၢ်အဲၣ်အံၤန့ၣ် အါဝဲဒၣ်လၢ တမ့ၢ်ထဲလၢကတူၢ်သံသးလၢပဂီၢ်ဘၣ်, လၢပတၢ်ဒဲးဘးကသ့စီကွံာ်သးအဂီၢ်ဒီး ပကဒိးန့ၢ်ဘၣ်တၢ်မူအထူအယိာ်အဂီၢ်န့ၣ် အဝဲဒၣ် တနံၤညါအံၤန့ၣ် အဝဲဂဲၤဆၢထၢၣ်က့ၤဝဲဒၣ်လၢတၢ်သံဝဲအံၤန့ၣ်လီၤ. ဒ်ဖဲမုၢ်ကၢၢ်လၢပပှၤဖး ပှၤပၢၤလီၢ်ဆ့ၣ်နီၤဖးဖျါဝဲဒၣ်အသိးန့ၣ် ပကထံၣ်ဘၣ်လၢ ဖဲအိၣ်ဘှံးနံၤဝံၤလၢခံတနံၤ ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤန့ၣ် တမ့ၢ်ဝဲဒၣ်ဒ်ပှၤယူဒၤဖိဒီးအအိၣ်ဘှံးနံၤအသိးဘၣ်. မ့ၢ်ဝဲဒၣ်လၢအိၣ်ဘှံးနံၤဝဲန့ၣ်အဝံၤ လၢခံတနံၤန့ၣ်လီၤ. ပကထံၣ်ဘၣ်လၢဖဲန့ၣ် ပိာ်မုၣ်သ့ၣ်တဖၣ် အဝဲ နီၢ်မၤရံမၤကဒၤလ့ၣ်, နီၢ်မၤရံအဂၤတဂၤ အဝဲသ့ၣ်လဲၤဝဲဒၣ်လၢတၢ်သွၣ်ခိၣ် လၢကမၤကဆှဲကဆှီထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အသွၣ်ခိၣ် လၢကစၢ်လၢအအဲၣ်ဘၣ်ဝဲတဂၤအသွၣ်ခိၣ်န့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပဒူၣ်ဖိထၢဖိသ့ၣ်တဖၣ် ကလဲၤပူၤကွံာ်ဘူးဟီၣ်ခိၣ်ကအိၣ်ဝဲဒၣ်, ပမိၢ်ပပၢ်သ့ၣ်တဖၣ် ကလဲၤပူၤကွံာ်ဟီၣ်ခိၣ်ကအိၣ်ဝဲဒၣ်, ပဖံဖုဖုသ့ၣ်တဖၣ်ကအိၣ်ဝဲဒၣ်, ဒီးဖဲပလဲၤလၢတၢ်သွၣ်ခိၣ် အဝဲသ့ၣ်အသွၣ်ခိၣ်န့ၣ် ပတသးခုနီတဂၤ, ပသူၣ်အုးသးအုးလီၤ, ပသ့ၣ်နီၣ်အဝဲသ့ၣ်တဖၣ်လီၤ, ပဆိကမိၣ်က့ၤအဝဲသ့ၣ်တဖၣ်လီၤ. ဒ်န့ၣ်အသိးန့ၣ် ပိာ်မုၣ်သ့ၣ်တဖၣ်အံၤ လဲၤတၢ်အဆၢကတီၢ်စ့ၢ်ကီးန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်သူၣ်အုးသးအုး, အိၣ်ဒီးတၢ်ဘၣ်ယိၣ်ဘၣ်ဘှီ, ဘၣ်ယိၣ်ဘၣ်ဘှီမနုၤလဲၣ်န့ၣ် ဖဲလံာ်မၤသဲအဆၢဒိၣ် 27 အဆၢဖိ 60 န့ၣ် တဲဝဲဒၣ်လၢ ကစၢ်ခရံာ်ပာ်လီၤ, ကစၢ်ခရံာ်ဘၣ်တၢ်ပာ်လီၤအနီၢ်ခိလၢ စီၤယိၤသးအသွၣ်ခိၣ်, ဒီးဘၣ်တၢ်ကးတံာ်ဃာ်အီၤ ပဲာ်တံာ်ဃာ်အီၤဒီးလၢၢ်ဖးဒိၣ်တဖျၢၣ်လီၤ. အဝဲသ့ၣ်မ့ၢ်ပှၤပိာ်မုၣ်လီၤ. လၢၢ်ဖးဒိၣ်အံၤန့ၣ် မ့ၢ်လၢၢ်ဖးဒိၣ်, လံာ်စီဆှံတဲဝဲဒၣ်လၢလၢၢ်ဖးဒိၣ်, ဒီးလၢတၢ်ကွဲးသ့ၣ်တဖၣ်အပူၤန့ၣ် ယဖးကွၢ်န့ၣ် လၢၢ်ဖးဒိၣ်ဝဲအံၤန့ၣ် ကအိၣ်ဝဲဒၣ် 4 ပေၣ် 6 ပေၣ်, အလျားအနံကအိၣ်ဝဲဒၣ်ဒ်န့ၣ်, ဒီးတဲဝဲဒၣ်အတယၢၢ်န့ၣ် ကအိၣ်ဝဲဒၣ် 1.5 to 2 tons, 1 တၢၣ်ခွဲတုၤလၢ 2 တၢၣ်ဃၣ်ဃၣ်ညါ. အဃိန့ၣ်ဒီး ပိာ်မုၣ်သ့ၣ်တဖၣ်အံၤန့ၣ် ကဆီၣ်တလ့ၣ်သ့ၣ် လၢၢ်ဝဲအံၤန့ၣ် ကမ့ၢ်တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ်လီၤ. အဝဲသ့ၣ်ကဆိကမိၣ်ဝဲဒၣ်လၢ ပလဲၤတၢ်ဒ်မ့ၢ်လံ, မ့ၢ်မတၤကဆီၣ်တလ့ၣ်ကွံာ်လၢၢ်ဝဲဒၣ်, ဒီးပကထံၣ်ဘၣ်ကစၢ်ယ့ၣ်ၡူးခရံာ်အစိၣ်လဲၣ်န့ၣ်လီၤ. တၢ်ကီတၢ်ခဲ တၢ်မၤတံာ်တာ်အိၣ်ဝဲဒၣ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. မုၢ်မဆါတနံၤညါအံၤစ့ၢ်ကီး လၢပတၢ်အိၣ်မူပူၤန့ၣ် ပဘၣ်ကွၢ်ဆၢၣ်မဲာ် ဒီးတၢ်ဂ့ၢ်အါမံၤအါမျိုးလီၤ. ဖဲမုၢ်ကၢၢ်လၢပသရၣ်မုၣ်ဘၣ်စိၣ်ဝါ အဝဲဃ့ဘါထုကဖၣ်ဝဲဒၣ် တၢ်ကီတၢ်ခဲတၢ်မၤတံာ်တာ်သ့ၣ်တဖၣ်အိၣ်ဝဲဒၣ်အါမံၤလီၤ. လၢပတၢ်အိၣ်မူ ပတၢ်ဒိၣ်ထီၣ် တၢ်အိၣ်မူတၢ်ဒိၣ်ထီၣ်ထီထီၣ် တၢ်ဖံးအီၣ်မၤအီၣ် ပဖိပလံၤတၢ်အိၣ်မူအိၣ်ဂဲၤ ပတၢ်ဘံၣ်တၢ်ဘၢသ့ၣ်တဖၣ် တၢ်မၤတံာ်တာ်ပှၤအိၣ်အါမးလီၤ. တမ့ၢ်ထဲပထံပကီၢ်ဘၣ်, လၢထံဂုၤကီၢ်ဂၤသ့ၣ်တဖၣ်လၢ ပထံၣ်ဘၣ် မုၢ်မဆါတနံၤညါအံၤတၢ်မၤအသး နၤနပယၤ ယၤယပယနၤ ဒီးတၢ်ကီတၢ်ခဲသ့ၣ်တဖၣ်အိၣ်ထီၣ်ဝဲဒၣ် အမျိုးမျိုးန့ၣ်လီၤ. မတၤကအိၣ်ဃိထီၣ်န့ၢ်ပှၤကျဲ, ဒီးတၢ်ကီတၢ်ခဲသ့ၣ်တဖၣ်အံၤန့ၣ် မုၢ်မဆါတနံၤညါအံၤန့ၣ် မ့ၢ်မတၤကအိၣ်ဃိထီၣ်န့ၢ်ပှၤကျဲလဲၣ်. ဒီးပကွၢ်ကဒါက့ၤလၢလံာ်စီဆှံပူၤခီန့ၣ် ပိာ်မုၣ်လၢအလဲၤဆူကစၢ်ခရံာ်အသွၣ်ခိၣ်သ့ၣ်တဖၣ်အံၤန့ၣ် တၢ်မၤတံာ်တာ်အဝဲသ့ၣ်တဖၣ် အခီၣ်ထံးတမံၤန့ၣ်မ့ၢ်ဝဲဒၣ် လၢၢ်ဖးဒိၣ်တဖျၢၣ်န့ၣ်လီၤ. လၢၢ်ဖးဒိၣ်လၢအပဲာ်ဃာ်ကစၢ်ယ့ၣ်ၡူးအသွၣ်ခိၣ်န့ၣ်လီၤ. အဝဲအံၤ ပကွၢ်က့ၤပိာ်မုၣ်တဂၤအံၤန့ၣ် ပိာ်မုၣ်သ့ၣ်တဖၣ်အံၤန့ၣ် မ့ၢ်တၢ်ကီတၢ်ခဲလၢအဂီၢ်န့ၣ် အဝဲသ့ၣ်တဖၣ်အဂီၢ်လီၤ. ဒ်န့ၣ်အသိးမုၢ်မဆါတနံၤညါအံၤ တၢ်ကီတၢ်ခဲလၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ဘၣ်ယိၣ်ဘၣ်ဘှီမ့ၢ်ဝဲဒၣ် တၢ်သံန့ၣ်လီၤ. မတၤမးတအဲၣ်ဒိးကွၢ်ဆၢၣ်မဲာ် ဒီးတၢ်သံန့ၣ် မတၤမးတြီဆၢအီၤတန့ၢ်. ဖံသးပှၢ်အိၣ်တဂၤ အသးအိၣ် 87 နံၣ်လံ, ဒီးအဝဲဘၣ်လဲၤစ့ကၤ, ဒီးတနံၤန့ၣ် အဖိဒိၣ်မုၣ်တဂၤ အဝဲကအုကစွါဝဲဒၣ် ကစၢ်ယွၤဒၣ် တကိးယၤဒံးဘၣ်နီၤ. ဒီးအဖိဒိၣ်မုၣ်အတၢ်တဲအီၤလၢ ကစၢ်ယွၤန့ၣ် အဲၣ်ဒိးကိးနၤဃဲဃဲလံ, ဘၣ်ဆၣ်သနာ်က့ နပဲာ်အိပဲာ်အိကသံၣ်ဖီၣ်ဒီး ကစၢ်ယွၤကိးနၤတန့ၢ်ဘၣ်. အဃိန့ၣ်ဒီး ပတအဲၣ်ဒိးသဂၢၢ်တၢ်သံဘၣ်နီၤ, ပဘၣ်ပဲာ်အိပဲာ်အိကသံၣ်ဖီၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့တၢ်အံၤန့ၣ် မတၤမးတြီ မတၤမးတလ့ၣ်ကွံာ်တၢ်ဝဲအံၤတသ့ဘၣ်. ဒ်န့ၣ်အသိးန့ၣ် တၢ်ဂ့ၢ်တၢ်ကီတၢ်ခဲတၢ်တံာ်တာ်လၢအိၣ်ခိးပာ်စၢၤအဝဲသ့ၣ်တဖၣ်ခံခါတခါအံၤန့ၣ် မ့ၢ်ဝဲဒၣ် တၢ်စဲပနီၣ် ပဒိၣ် စီၤပၤအတၢ်စဲပနီၣ်လၢ စဲပနီၣ်ဃာ်ဝဲဒၣ်, စံတစ့းထူးဃာ်ဝဲဒၣ်လၢ လၢၢ်ဝဲအံၤအလိၤအဃိန့ၣ်ဒီး မတၤမး မၤဟးဂီၤတဘူၣ်ဘၣ်, မတၤမးသုးတဘူၣ်ဘၣ်. အဃိန့ၣ်ဒီး မုၢ်မဆါတနံၤညါအံၤန့ၣ် ပကထံၣ်ဘၣ်လၢ ပထံပကီၢ်စ့ၢ်ကီး ပဘၣ်ကွၢ်ဆၢၣ်မဲာ် ပဒိၣ်ပပှၢ်သ့ၣ်တဖၣ်ဟ့ၣ်လီၤတၢ်ကလုၢ်သ့ၣ်တဖၣ် အမျိုးမျိုးလီၤ. တနံၤတသီ တနံၤတသီန့ၣ် တယိၤနီတဘျီဘၣ် ဟဲထွးထီၣ်ဝဲဒၣ် အမျိုးမျိုးလီၤ. ပကွၢ်က့ၤဖဲအံၤန့ၣ် ရိမ့ၤအပဒိၣ်ပပှၢ်သ့ၣ်တဖၣ်န့ၣ် အဝဲသ့ၣ်တနၢ်ပၢၢ်ကစၢ်ယွၤအတၢ်ဘၣ်သးဘၣ်. ဆိကမိၣ်ဒၣ်ဝဲလၢအဝဲသ့ၣ် အဆိကမိၣ်ဝဲအံၤန့ၣ် သုးကွံာ်တၢ်ကီတၢ်ခဲတခါအံၤ, ပှၤသုးကွံာ်လၢၢ်တခါအံၤတန့ၢ်ဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢ ပိာ်မုၣ်သ့ၣ်တဖၣ်ဟီန့ၣ် နၢ်ပၢၢ်ဝဲဒၣ် ကစၢ်ယွၤအစိကမီၤ, ကစၢ်ယွၤအတၢ်ဘၣ်သးသ့ၣ်တဖၣ်န့ၣ်လီၤ. ဖဲကစၢ်ယ့ၣ်ၡူးခရံာ် တချုးလၢတၢ်မၤသံအီၤအဆၢကတီၢ်န့ၣ်, တချုးလၢတၢ်ပျၢ်ထီအီၤလၢထူၣ်စုညါအဆၢကတီၢ် အဝဲထံၣ်လိာ်သးဒီးအပျဲၢ်အဘီၣ်သ့ၣ်တဖၣ်န့ၣ် အဝဲတဲဘၣ်အပျဲၢ်အဘီၣ်, ပကထံၣ်ဘၣ်ဖဲလံာ်မၢ်ကူးအဆၢဒိၣ် 9 ဆၢဖိ 31 န့ၣ်, လၢပှၤကညီဖိခွါအံၤ ဘၣ်တၢ်ဟ့ၣ်လီၤဝဲဆူပှၤကညီအစုပူၤ, ဒီးကမၤသံအီၤလီၤ. ဒီးဘၣ်တၢ်မၤသံအီၤအလီၢ်ခံ ပှဲၤထီၣ်သၢနံၤတနံၤန့ၣ် ကဂဲၤဆၢထၢၣ်က့ၤဝဲလီၤ. ပိာ်မုၣ်သ့ၣ်တဖၣ်အံၤန့ၣ် အဝဲသ့ၣ်နာ်ဝဲဒၣ် ကစၢ်ယ့ၣ်ၡူးခရံာ် အတၢ်စံးတၢ်ကတိၤသ့ၣ်တဖၣ်, ဒ်အဝဲသ့ၣ်တဖၣ်နာ်ဝဲအသိးန့ၣ် အသီပှဲၤထီၣ်န့ၣ်ဒီး အဝဲသ့ၣ်တဖၣ်န့ၣ် လဲၤဝဲဒၣ်လီၤ. ဒီးဖဲန့ၣ်န့ၣ် ထံၣ်ဘၣ်ဝဲဒၣ်တၢ်သွၣ်ခိၣ်အိၣ်ကလီ, ဒီးထံၣ်ဘၣ်ဝဲဒၣ် နၢ်ဟူဘၣ်ဝဲဒၣ်, ထံၣ်ဘၣ်ဝဲဒၣ်မူခိၣ်ကလူး, နၢ်ဟူဘၣ်ဝဲဒၣ်မူခိၣ်ကလူးစံးဘၣ်အီၤ လၢကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤလံ. ဖဲန့ၣ်န့ၣ်အဆၢကတီၢ်န့ၣ် ပိာ်မုၣ်သ့ၣ်တဖၣ်န့ၣ် လံာ်စီဆှံပာ်ဖျါဝဲဒၣ်လၢ သူၣ်ခုသးခုဒိၣ်မးန့ၣ်လီၤ. တၢ်သွၣ်ခိၣ် မ့ၢ်တၢ်ဟီၣ်တၢ်ယၢၤ တၢ်သူၣ်အုးသးအုးအလီၢ်ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤအစိကမီၤအဃိန့ၣ်ဒီး ကဲထီၣ်က့ၤ တၢ်သူၣ်ခုသးခုဖးဒိၣ်လၢပိာ်မုၣ်သ့ၣ်တဖၣ်အံၤအဂီၢ်န့ၣ်လီၤ. အဃိန့ၣ်ဒီး တနံၤညါအံၤန့ၣ် ပတၢ်ဂ့ၢ်မိၢ်ပှၢ်စံးဘၣ်ပှၤလၢကစၢ်ခရံာ်ဂဲၤဆၢထၢၣ်က့ၤလၢတၢ်သံအဂ့ၢ်အံၤန့ၣ် ပကမၤလိသကိးတၢ်ဂ့ၢ်ဖိစှၤဘီန့ၣ်လီၤ. အခီၣ်ထံးတဘီန့ၣ်မ့ၢ်ဝဲဒၣ် ယွၤတလ့ၢ်ကွံာ်တၢ်မၤတံာ်တာ်လၢပမဲာ်ညါသ့ဝဲဒၣ်လီၤ. ကစၢ်ယွၤတလ့ၢ်ကွံာ်တၢ်မၤတံာ်တာ်သ့ၣ်တဖၣ်လၢပမဲာ်ညါန့ၣ်သ့ဝဲဒၣ်လီၤ. ကစၢ်ခရံာ်အတၢ်သံတဘျီညါအံၤန့ၣ် အဝဲမ့ၢ်တၢ်လၢ ဒုးနၢ်ပၢၢ်ပှၤလၢအဝဲတလ့ၢ်ကွံာ်ပတၢ်ဒဲးဘးသ့ၣ်တဖၣ်န့ၣ်လီၤ. လၢပတၢ်ဒဲးဘးအဃိန့ၣ် ပကဘၣ်တၢ်စံၣ်ညီၣ်အထူအယိာ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤသ့စီကွံာ်ပတၢ်ဒဲးဘး, ကစၢ်ယွၤတလ့ၢ်ကွံာ်ပတၢ်ဒဲးဘးသ့ၣ်တဖၣ်, တကးဒံးဘၣ် ကစၢ်ယွၤတလ့ၢ်ကွံာ်တၢ်စံၣ်ညီၣ်လၢကဘၣ်ပှၤသ့ၣ်တဖၣ်, ဒီးကစၢ်ယွၤကတဲာ်ကတီၤဝဲဒၣ်တၢ်မူအထူအယိာ်လၢပဂီၢ်န့ၣ်လီၤ. အဝဲအံၤမ့ၢ်ဒၣ် လၢၢ်လၢအကးတံာ်ဃာ် ပတၢ်အိၣ်မူလၢကမၤယံၤပှၤဒီးယွၤဒီးပဝဲသ့ၣ်တဖၣ်, ဒီးကစၢ်ယွၤတလ့ၢ်ကွံာ်ဝဲ, ဒီးပဒိးန့ၢ်ဘၣ်က့ၤတၢ်ထူၣ်ဖျဲး, ပဒိးန့ၢ်ဘၣ်က့ၤတၢ်သူၣ်ခုသးခုန့ၣ်လီၤ. လၢနီၢ်ခိတခီစ့ၢ်ကီး လၢပတၢ်အိၣ်မူပူၤန့ၣ် မုၢ်မဆါတနံၤညါအံၤန့ၣ် ပကဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ် တၢ်တဘၣ်လီၢ်ဘၣ်စးသ့ၣ်တဖၣ်, တၢ်တံာ်တာ်သ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ် ကအိၣ်ဝဲဒၣ်အမျိုးမျိုးလီၤ. နာ်လၢကစၢ်ယွၤမ့ၢ်ကစၢ်ယွၤလၢမၤစၢၤပှၤသ့, ကစၢ်ယွၤန့ၣ်ကစၢ်ယွၤလၢကတလ့ၢ်ကွံာ်ဝဲဒၣ် ပတၢ်ကီတၢ်ခဲသ့ၣ်တဖၣ်, တၢ်မၤတံာ်တာ်ပှၤသ့ၣ်တဖၣ်သ့န့ၣ်တက့ၢ်. ဖဲလံာ်ယဲၢ်မိၤၡ့အဆၢဒိၣ် 30 အဆၢဖိ 9 န့ၣ် စံးဝဲဒၣ်, ဒီးယွၤကမၤအါထီၣ်နၤလၢကယဲၢ်နမၤတၢ်လၢနစု, လၢနဒၢလီၢ်အတၤသၣ်, ဒီးနဆၣ်ဖိကီၢ်ဖိအတၤသၣ်, ဒီးနဟီၣ်ခိၣ်အတၤသၣ်လၢအဂ့ၤအဂီၢ်လီၤ. ကစၢ်ယွၤအတၢ်အၢၣ်လီၤအီလီၤအံၤန့ၣ် လီၤတံၢ်ဝဲလီၤ. ပကွၢ်လၢလံာ်စီဆှံပူၤ ကစၢ်ယွၤအတၢ်အၢၣ်လီၤအီလီၤအိၣ်ဝဲဒၣ် 8000 ဘျဲၣ်ဃၣ်ဃၣ်, ဒီးတၢ်အၢၣ်လီၤအီလီၤသ့ၣ်တဖၣ်လီၤတံၢ်ဝဲလီၤ. တနံၤညါအံၤန့ၣ် ပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ် မ့ၢ်အိၣ်ဝဲဒၣ် တၢ်မၤတံာ်တာ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် နာ်လၢကစၢ်ယွၤကဖဲးကွံာ် တၢ်တံာ်တာ်သ့ၣ်တဖၣ်, ဒီးကစၢ်ယွၤကမၤအါထီၣ်ပတၢ်အိၣ်မူန့ၣ်တက့ၢ်. တၢ်ဂ့ၢ်ခံခါတခါ ခီဖျိလၢကစၢ်ခရံာ် အတၢ်ဂဲၤဆၢထၢၣ်သမူထီၣ်က့ၤ ဒီးအတၢ်မၤနၢၤတၢ်သံအဃိန့ၣ် အဝဲအံၤန့ၣ် မ့ၢ်ဝဲဒၣ် ယွၤပာ်လီၤန့ၢ်ပှၤတၢ်စူၢ်တၢ်နာ်အခီၣ်တဃၣ်လီၤ. ကစၢ်ခရံာ်အတၢ်သံဒီးဂဲၤဆၢထၢၣ်သမူထီၣ်က့ၤလၢတၢ်သံအဃိန့ၣ်ဒီး ပဒိးန့ၢ်ဘၣ်တၢ်စူၢ်တၢ်နာ်အခီၣ်တဃၣ်န့ၣ်လီၤ. Resurrection ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤဝဲအံၤန့ၣ် မ့ၢ်နီၣ်ဝံာ်ခံတခါ လၢပဝဲပှၤခရံာ်ဖိတၢ်စူၢ်တၢ်နာ်အဂီၢ်လီၤ. ဒ်န့ၣ်အသိးမ့ၢ်တၢ်အခီၣ်တဃၣ်တခါလၢ ပဝဲပှၤခရံာ်ဖိတၢ်စူၢ်တၢ်နာ်အဂီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်သံသံသံဝံၤဒီးတဂဲၤဆၢထၢၣ်ဘၣ်န့ၣ် မတၤမးတမ့ၢ်ကနာ်အီၤဘၣ်. ပကွၢ်က့ၤလၢအဝဲအိၣ်မူအဆၢကတီၢ်န့ၣ် အဝဲအဒီပုၢ်ဝဲၢ်သ့ၣ်တဖၣ်ဒၣ်လဲာ်န့ၣ် တနာ်အီၤဘၣ်. လံာ်ယိၤဟၣ်ပာ်ဖျါဝဲ အဒီပုၢ်ဝဲၢ်ဒၣ်လဲာ်န့ၣ် တနာ်အီၤဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢအဝဲသံ ဒီးဂဲၤဆၢထၢၣ်က့ၤလၢတၢ်သံအဝဲအံၤအဃိန့ၣ်ဒီး မူထီၣ်က့ၤအဃိန့ၣ်ဒီး အဒီပုၢ်ဝဲၢ်သ့ၣ်တဖၣ်နာ်က့ၤအီၤ. အဒိန့ၣ် ပကွၢ်လၢလံာ်စီဆှံအပူၤ စီၤယၤကိာ် အဝဲဒၣ်န့ၣ် ပမ့ၢ်ကွၢ်န့ၣ်မ့ၢ်ဒၣ် အဝဲနီၢ်မၤရံစီၤယိၤသးအဖိခွါ ဒီးဒီပုၢ်ဝဲၢ် ဒီးကစၢ်ယ့ၣ်ၡူးခရံာ်န့ၣ်လီၤ. အသီခါန့ၣ် အဝဲတနာ်ကစၢ်ယ့ၣ်ၡူးခရံာ်ဘၣ်. ဘၣ်ဆၣ်သနာ်က့ ခီဖျိလၢကစၢ်ယ့ၣ်ၡူးခရံာ်အတၢ်မၤနၢၤကွံာ်တၢ်သံ ဂဲၤဆၢထၢၣ်သမူထီၣ်က့ၤအဃိန့ၣ်ဒီး အဝဲစူၢ်က့ၤနာ်က့ၤကစၢ်ခရံာ်တကးဒံးဘၣ် ကဲထီၣ်ကစၢ်ခရံာ်အပျဲၢ်အဘီၣ် လၢအုၣ်အသးလၢကစၢ်ခရံာ်အဂ့ၢ်သ့ၣ်တဖၣ် လၢအဝဲအတၢ်ကွဲးသ့ၣ်တဖၣ်အပူၤန့ၣ်လီၤ. ဒ်န့ၣ်အသိးန့ၣ် ပကွၢ်က့ၤစီၤပီလူး ခီဖျိလၢ ကစၢ်ခရံာ်လၢအမၤနၢၤတၢ်သံတဂၤအံၤ လီၣ်ဖျါထီၣ်အသးလၢဒၤမးစ့းအကျဲ လၢအမဲာ်ညါအဃိန့ၣ်ဒီး အဝဲဒၣ် စူၢ်က့ၤနာ်က့ၤ ကစၢ်ခရံာ် မၤကစၢ်ယွၤအတၢ်မၤ သူၣ်ထီၣ်ဝဲဒၣ် သူၣ်လီၤဝဲဒၣ်တၢ်စူၢ်တၢ်နာ် လၢရိမ့ၤအဘီအမုၢ်ပူၤ ဒီးပှၤစူၢ်က့ၤနာ်က့ၤတၢ်အိၣ်ဝဲဒၣ်အါမးန့ၣ်လီၤ. အဃိန့ၣ်ဒီး ကစၢ်ယွၤပာ်လီၤန့ၢ်ပှၤ ပတၢ်စူၢ်တၢ်နာ်အခီၣ်တဃၣ်အံၤန့ၣ် မ်ပကဟံးဃာ်ဂၢၢ်ကျၢၤအီၤ, ဒီးပကဟ့ၣ်ခီဟ့ၣ်နီၤအီၤ ဆူပှၤလၢကဟဲဆူညါတစိၤသ့ၣ်တဖၣ်န့ၣ်တက့ၢ်. ဒီးတၢ်ဂ့ၢ်သၢခါတခါ, ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤန့ၣ် မ့ၢ်ကစၢ်ယွၤအတၢ်ကိးဃီၤပှၤလၢပကသန့ၤပသးအါထီၣ်ဒီးအီၤန့ၣ်လီၤ. ကစၢ်ခရံာ်အတၢ်သံအံၤန့ၣ် မ့ၢ်ကစၢ်ယွၤအတၢ်ကိးဃီၤပှၤလၢပကအိၣ်မူ သုးဘူးသး သန့ၤပသးအါထီၣ်ဒီးအီၤန့ၣ်လီၤ. ဖဲပမ့ၢ်ကွၢ်ကဒါက့ၤလၢ ဖဲမုၢ်ကၢၢ်လၢလံာ်စီဆှံအတၢ်ပာ်ဖျါအသိးန့ၣ်, ဖဲပိာ်မုၣ်သ့ၣ်တဖၣ်လဲၤတုၤဝဲဒၣ်လၢတၢ်သွၣ်ခိၣ် လၢကစၢ်ယ့ၣ်ၡူးခရံာ်အသွၣ်ခိၣ်န့ၣ် အဝဲထံၣ်ဝဲဒၣ်မူခိၣ်ကလူးတဂၤန့ၣ် အဝဲဒၣ်ဆ့ၣ်နီၤဝဲဒၣ်လၢလၢၢ်အဖီခိၣ်, ဒီးအဝဲတဲဘၣ်ဝဲဒၣ်ပိာ်မုၣ်သ့ၣ်တဖၣ်လၢ ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤလံအဂ့ၢ်န့ၣ်လီၤ. ပကွၢ်ကဒါက့ၤ မူခိၣ်ကလူးအတၢ်အိၣ်အသးအံၤန့ၣ် မူခိၣ်ကလူးအံၤန့ၣ် တဃ့ၢ်ဒံဝ့ၤဃ့ၢ်ဒံဝီၤ ဘၣ်ယိၣ်ဘၣ်ဘှီတၢ်ဘၣ်. အဝဲဒၣ်အိၣ်ဝဲဒၣ် အေးအေးဆေးဆေး ဆ့ၣ်နီၤဝဲဒၣ်လၢလၢၢ်ခိၣ်, ဒီးအဝဲဒၣ် စံးဘၣ်တဲဘၣ်ဝဲဒၣ် ပိာ်မုၣ်သ့ၣ်တဖၣ် လၢတၢ်သးခုကစီၣ်အံၤန့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ်လၢ ပတၢ်အိၣ်မူ ပမ့ၢ်သန့ၤပသးဒီးကစၢ်ယွၤအံၤန့ၣ် ပတၢ်အိၣ်မူန့ၣ် ကလဲၤအသးဘၣ်လီၢ်ဘၣ်စး ခုၣ်ခုၣ်မုာ်မုာ်န့ၣ်လီၤ. မုၢ်မဆါတနံၤညါအံၤန့ၣ် ပဘၣ်ကွၢ်ဆၢၣ်မဲာ် တၢ်လဲၤခီဖျိသ့ၣ်တဖၣ် အိၣ်ဝဲလီၤ. ကအိၣ်ဝဲဒၣ်ဂၤမံၤဂၤမံၤလီၤ. ပတအိၣ်ဘၣ်ဒီးပဟံၣ်ဖိဃီဖိ ပှဲၤလီၤပှဲၤထီဘၣ်, ဘၣ်ဃ့ၢ်ဆူန့ၣ်တနီၤ ဃ့ၢ်ဆူအံၤတနီၤ, တၢ်ကီတၢ်ခဲ ပကတဲဒ်လဲၣ်, သိလ့ၣ်တရၢ တၢ်ကီတၢ်ခဲ ပမ့ၢ်ဟးပထံၣ်သိလ့ၣ်တန်းစီဖးထီ, လၢခိလဲၤတမျိုး, လၢဝ့ၢ်လဲၤတမျိုး, တၢ်ကီတၢ်ခဲသ့ၣ်တဖၣ် အိၣ်ဝဲဒၣ်အမျိုးမျိုးလီၤ. ဘၣ်ဆၣ်သနာ်က့န့ၣ် တနံၤညါအံၤန့ၣ် မူခိၣ်ကလူးအတၢ်အိၣ်အသးအံၤန့ၣ် ပာ်ဖျါဝဲဒၣ်လၢ ပမ့ၢ်သန့ၤပသးဒီးကစၢ်ယွၤန့ၣ် ပကဆ့ၣ်နီၤအိၣ်ဘၣ်ဒၣ် အခီပညီန့ၣ် ပကအိၣ်ဘၣ်မုာ်မုာ်ခုၣ်ခုၣ်န့ၣ်လီၤ. ပိာ်မုၣ်သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်နာ်ကစၢ်ယ့ၣ်ၡူးခရံာ် ဒီးအဝဲဟဲဃီၤဆူကစၢ်ယ့ၣ်ၡူးခရံာ်အအိၣ်အဃိန့ၣ်ဒီး ယွၤဆီတလဲကွံာ်အဝဲသ့ၣ်တဖၣ်အတၢ်သူၣ်အုးသးအုး ဆူတၢ်သူၣ်ခုသးခုန့ၣ်လီၤ. တၢ်သူၣ်အုးသးအုး ဆူတၢ်သူၣ်ခုသးခုဖးဒိၣ်န့ၣ်လီၤ. အဃိန့ၣ်ဒီး မုၢ်မဆါတနံၤညါအံၤန့ၣ် တၢ်ကမၤအသးဒ်လဲၣ်ဒ်လဲၣ်, တၢ်မၤတံာ်တာ်ပှၤကအိၣ်ဝဲဒၣ် အမျိုးအမျိုး ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ဂုာ်ကျဲးစၢး သုးဘူးသးဒီးကစၢ်ယွၤ, သန့ၤသးအါထီၣ်ဒီးကစၢ်ယွၤ, ဒီးပကဒိးန့ၢ်ဘၣ်တၢ်သူၣ်မံသးမုာ်တက့ၢ်. ဒီးတၢ်ဂ့ၢ်လၢခံကတၢၢ် ဒီးလွံၢ်မံၤတမံၤန့ၣ် မ့ၢ်ဝဲဒၣ်လၢ ခီဖျိလၢကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ ကစၢ်ခရံာ်မၤနၢၤတၢ်သံအဝဲအံၤန့ၣ် မ့ၢ်ဒၣ်လၢ ကစၢ်ယွၤအဲၣ်ဒိးဝဲဒၣ်လၢပကစံၣ်တဲၤတဲလီၤ အတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်န့ၣ်လီၤ. ကစၢ်ယွၤအဲၣ်ဒိးဝဲဒၣ်လၢ နၤယၤလၢမုၢ်မဆါတနံၤညါအံၤ လၢပဘူၣ်သကိးဘါသကိးတၢ် ပကစံၣ်တဲၤတဲလီၤကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ ကစၢ်ခရံာ်မၤနၢၤတၢ်သံအဂ့ၢ်န့ၣ်လီၤ. မူခိၣ်ကလူးသ့ၣ်တဖၣ်န့ၣ် ဖဲအဝဲသ့ၣ်တဖၣ် ထံၣ်ဘၣ်ဝဲဒၣ်ပိာ်မုၣ်သ့ၣ်တဖၣ်န့ၣ် အဝဲသ့ၣ်တဲဝဲဒၣ်လၢ ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်လၢတၢ်သံလံ, ကစၢ်ခရံာ်မၤနၢၤတၢ်သံလံ, အဝဲသ့ၣ်တဖၣ်တဲဖျါဝဲလီၤ. ဒ်န့ၣ်အသိးန့ၣ် ပိာ်မုၣ်သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်တဖၣ် ဖဲသ့ၣ်ညါဝဲဒၣ်လၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤလၢတၢ်သံတဘျီဃီန့ၣ် အဝဲသ့ၣ်တဖၣ် တဲဝဲဒၣ်လၢ လံာ်စီဆှံတဲဝဲဒၣ်လၢ က့ၤဃ့ၢ်ဝဲ ဒ်သိးအကစံးဘၣ်တဲဘၣ်အပျဲၢ်အဘီၣ်တဖၣ်လီၤ. ပိာ်မုၣ်သ့ၣ်တဖၣ် တၢ်လၢပှၤပိာ်မုၣ်န့ၣ် အါတက့ၢ်န့ၣ် အဝဲသ့ၣ်န့ၣ် ပကဲပှၤပိာ်မုၣ်သ့ၣ် ပတနာ်တၢ်ဧိၤ ဒီးတဘျီန့ၣ် မၤသးပကဒံကဒါ ပှၤမ့ၢ်တဲပှၤတၢ်တခါန့ၣ် ပမၤထီထီၣ်သ့ဒ်န့ၣ်စ့ၢ်မ့ၢ် ပသံကွၢ်ကဒါက့ၤတၢ်ဒ်န့ၣ်စ့ၢ်မ့ၢ်သ့ၣ်တဖၣ်သ့. ဘၣ်ဆၣ်သနာ်က့န့ၣ် ပိာ်မုၣ်သ့ၣ်တဖၣ်အံၤန့ၣ် ဖဲအဝဲသ့ၣ်နၢ်ဟူဝဲဒၣ်လၢ ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤတကီၢ်ခါန့ၣ် အဝဲသ့ၣ်တဖၣ်က့ၤဃ့ၢ်သဘျိးတဘီန့ၣ် က့ၤဝဲဒၣ်ဆူ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်အအိၣ် ဒီးတဲဘၣ်ဝဲဒၣ် တၢ်သးခုကစီၣ်န့ၣ်လီၤ. အဃိန့ၣ်ဒီး တနံၤညါအံၤစ့ၢ်ကီး ပဝဲနၤယၤ လၢကစၢ်ယွၤ ပာ်မူဒံးပှၤ လၢပဒိးန့ၢ်ဘၣ်ဒံး တၢ်ဆၢကတီၢ်လၢပကအိၣ်မူလၢဟီၣ်ခိၣ်တဘ့ၣ်အချၢအံၤန့ၣ် ကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်, ကစၢ်ခရံာ်အတၢ်မၤနၢၤတၢ်သံအဂ့ၢ်, ကစၢ်ခရံာ်ဟ့ၣ်တၢ်မူအထူအယိာ်သ့ဝဲဒၣ်အဂ့ၢ်န့ၣ် အဝဲအံၤန့ၣ် ပကဘၣ်စံၣ်တဲၤတဲလီၤအီၤ လၢပလီၢ်ပကျဲလၢပသနၢၣ်ဒၣ်ပဝဲဒ်တၢ်သ့တၢ်လၢ်အိၣ်ဒီးပှၤလီၤ. မုၢ်မဆါတနံၤညါအံၤန့ၣ် တုၤမ့ၢ်ပတဲလၢပကဘၣ်စံးဘၣ်တဲဘၣ်တၢ်သးခုကစီၣ်အဂ့ၢ်န့ၣ်ဒီး ပဆိကမိၣ်လၢ ပကဘၣ်လဲၤဆူခိ ပကဘၣ်လဲၤထီၣ်လၢကစၢၢ်ခိၣ် တမ့ၢ်ဒ်န့ၣ်ဘၣ်. ဒ်ခ့ခါတၢ်အိၣ်အသး, ဒီးပဘၣ်အိၣ်ဘၣ်ဆိးဘၣ်ဖံးဘၣ်မၤ ဘၣ်ထွဲလိာ်သးဒီး ပှၤကလုာ်ကလုာ်အမျိုးအမျိုးအဃိန့ၣ် လၢပဟံၣ်ပဃီ, လၢပတၢ်အိၣ်ဖှိၣ်အပူၤ, လၢပကပိာ်ကပၤန့ၣ် ပှၤလၢပကဘၣ်တဲအီၤတၢ်အုၣ်က့ၤခီၣ်က့ၤကစၢ်, ပှၤလၢတတူၢ်လိာ်ဒံးခရံာ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်န့ၣ်လီၤ. အဃိန့ၣ်ဒီး အလီၢ်အိၣ်ဝဲဒၣ်လၢ ပသုတသုးဆၢသုးကတီၢ်တဂ့ၤ. ဒ်ပိာ်မုၣ်သ့ၣ်တဖၣ် နၢ်ဟူဝဲဒၣ်ကစၢ်ခရံာ် ဂဲၤဆၢထၢၣ်သမူထီၣ်က့ၤတဘျီဃီဒီး ဃ့ၢ်ဝဲဒီးတဲဝဲဒၣ်အသိးန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် လၢမိၢ်အလီၢ်မ့ၢ်ဂ့ၤ, ပၢ်အလီၢ်မ့ၢ်ဂ့ၤ, ဖိအလီၢ်မ့ၢ်ဂ့ၤ, မါအလီၢ်မ့ၢ်ဂ့ၤ, ဝၤအလီၢ်မ့ၢ်ဂ့ၤန့ၣ် မ်ပကစံးဘၣ်တဲဘၣ်ပဒူၣ်ဖိထၢဖိသ့ၣ်တဖၣ် လၢကစၢ်ခရံာ်မၤနၢၤတၢ်သံ, ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်န့ၣ်တက့ၢ်. တဘျီဘျီန့ၣ် လၢပကတဲတၢ်သးခုကစီၣ်အဂ့ၢ် ပဝဲတနီၤနီၤန့ၣ် တၢ်ကီတၢ်ခဲကအိၣ်ဝဲလီၤ. ပကဘၣ်စံၣ်တဲၤတဲလီၤတၢ်, ပကဘၣ်တဲဘၣ်ကစၢ်ခရံာ်အဂ့ၢ် တၢ်ကီတၢ်ခဲကအိၣ်ဝဲလီၤ. ဘၣ်ဆၣ်သနာ်က့န့ၣ် ပှၤပယီၤဖိတၢ်ကတိၤအိၣ်ဝဲဒၣ်တခါလၢ ပုဂ္ဂိုလ်ခင်မှ အမှတ်တရားဝင် ခီဖျိလၢပတၢ်အိၣ်မူ, ပတၢ်ပာ်သူၣ်ပာ်သး ပသကဲးပဝးသ့ၣ်တဖၣ်အဃိန့ၣ် ပလီၣ်ဖျါထီၣ်ဝဲဒၣ် ကစၢ်ခရံာ်အတၢ်သကဲးပဝးသ့ၣ်တဖၣ်လၢ ပတၢ်အိၣ်မူပူၤသ့ဝဲဒၣ်န့ၣ်လီၤ. မုၢ်မဆါတနံၤညါအံၤန့ၣ် ပကထံၣ်ဘၣ်လၢ ဟံၣ်ဖိဃီဖိတနီၤ ဘၣ်လဲၤခီဖျိ ဒီးတၢ်ဖုၣ်ထံၣ်ဖုၣ်ထီသ့ၣ်တဖၣ်န့ၣ်လီၤ. အဝဲအံၤန့ၣ် အလီၢ်အိၣ်ဝဲဒၣ် ဒီးမူဒါအိၣ်ဝဲဒၣ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢပကဆှၢက့ၤ ပဟံၣ်ဖိဃီဖိသ့ၣ်တဖၣ် ဆူကစၢ်ယွၤအခီၣ်ထံးမဲာ်ညါန့ၣ်လီၤ. တဘျီန့ၣ် ယလဲၤဘါယွၤလၢ မုၢ်ဂၤတဂၤအဟံၣ်, ဒီးမုၢ်ဂၤတဂၤန့ၣ် အဝဲအဝၤဃီန့ၣ် တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်. အဃိန့ၣ်ဒီး အဖိတနီၤန့ၣ်မ့ၢ်ပှၤခရံာ်ဖိ, အဖိတနီၤလၢတမ့ၢ်ပှၤခရံာ်ဖိ, ဒီးအဝဲန့ၣ် ဂုာ်ကျဲးစၢးဝဲဒၣ်လၢ ကကိးက့ၤအလံာ်တရၢ, မ့ၢ်လဲၤဘါယွၤန့ၣ်ဒီးကိးဝဲဒၣ်အလံာ်တရၢ, ဒီးတနံၤန့ၣ် ယလဲၤန့ၢ်ဘၣ်လၢမုၢ်အိၣ်ဘှံးနံၤ, ဒီးအဝဲ သးကလဲၤဘါယွၤ, ကိးဝဲဒၣ်အလံာ် လၢန့ၣ်အဖိမုၣ်အီၤန့ၣ် တမ့ၢ်ပှၤခရံာ်ဖိဘၣ်. အဲၣ်ဒိးကိးဝဲဒၣ်အဖိခွါလၢကလဲၤဝဲဒၣ်လၢ ရွှေတိဂုံ, ဒီးဖဲန့ၣ်န့ၣ်ဒီး ဒီဖိမိၢ်ခံဂၤန့ၣ် ဂုာ်လိာ်သးလၢအလံာ်တဂၤန့ၣ်, ဒီးလၢခံအဖိမုၣ်အီၤန့ၣ် တဲအမိၢ်ဒ်လဲၣ်န့ၣ်, မေမေလည်း မေမေဘုရားသွား, သမီးလည်း သမီးဘုရားသွားမယ်. ဒီးယသးတမုာ်ဘၣ် ယနၢ်ဟူဘၣ်တၢ်န့ၣ်, ဒီးအမိၢ်ဒုးတအိၣ်ဘၣ်နီၤ, အမိၢ်န့ၣ် ပြန်တဲကဒါက့ၤဒ်လဲၣ်န့ၣ်, ငါ့ဘုရား မိုးလုံလေလုံ ဟဲဒီး ဘၣ်ယွၤဒီးအလံၤဖိကဆါ, ငါ့ဘုရား မိုးလုံလေလုံ. အဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ် အိၣ်ထီၣ်ဝဲဒၣ်လၢပဟံၣ်ဖိဃီဖိ. အဃိန့ၣ်ဒီး လၢပကတဲကစၢ်ခရံာ်အဂ့ၢ် တၢ်သးခုကစီၣ်အဂ့ၢ်အံၤန့ၣ် ပှၤလၢပကတဲအီၤသ့ၣ်တဖၣ် တဘျီဘျီကအိၣ်ဘူးဒီးပှၤလီၤ. အဃိန့ၣ်ဒီး ပကဂုာ်ကျဲးစၢးအီၤ လၢပတၢ်အိၣ်မူပူၤန့ၣ်တက့ၢ်. ပကဂုာ်ကျဲးစၢး ပတဲလၢပထးခိၣ်မ့ၢ်တသ့ဒၣ်ကယဲၢ်န့ၣ် ပတၢ်အိၣ်မူအိၣ်ဂဲၤန့ၣ် မ်ပှၤကထံၣ်ဝဲဒၣ် ကစၢ်ခရံာ်န့ၣ်တက့ၢ်. လၢခံကတၢၢ်န့ၣ် ထံၣ်တၢ်ကွဲးဖိအိၣ်ဝဲတခါလီၤ. တဘျီန့ၣ်လၢ Easter Sunday န့ၣ် ဖိသၣ်သ့ၣ်တဖၣ်န့ၣ် အဝဲသ့ၣ် ဘၣ်သးဝံၣ်တၢ် ဒီးဘၣ်မၤ ဘၣ် perform တၢ်ဘၣ်. ဒီးဖိသၣ်ဖိတဂၤန့ၣ် အဝဲ မ့ၢ်ဒၣ်အိၣ်ဒၣ် KG အတီၤလီၤ. ဒီးအဝဲ ပှၤသးဝံၣ်တၢ် မ့ၢ်ဝံၤန့ၣ် အဝဲကဘၣ် အမူဒါလီၤဝဲဒၣ်လၢ ကဘၣ်တဲဝဲဒၣ်လၢ He is not here, he is risen. အဝဲကဘၣ်တဲဝဲဒၣ် He is not here, he is risen. အဝဲတအိၣ်ဝဲဖဲလၢၤဘၣ်, အဝဲဂဲၤဆၢထၢၣ်သမူထီၣ်က့ၤလံ. ဒီးပှၤသးဝံၣ်တၢ်ကတၢၢ် ဒီးအဝဲကဘၣ်တဲဝဲန့ၣ်ဒီး အဝဲန့ၣ်အသူၣ်ကနိးသးကနိး ဒီးကတဲဝဲဒၣ်န့ၣ် တဲဝဲတထီၣ်ဘၣ်, တဲဝဲဒၣ် He is not here. ဒီးကဆဲးတဲဝဲဆူညါသးပ့ၤနီၣ်အသး, ဒီးဝဲ risen ဒ် risen တၢ်အ sound ဝဲန့ၣ်လီၤဂာ်ဒီး အဝဲတဲဝဲဒၣ် He is in prison. အဃိန့ၣ်ဒီး တနံၤညါအံၤန့ၣ် ပကတဲတၢ်သးခုကစီၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအဂ့ၢ်, ပကတဲအီၤလၢပတၢ်စံးတၢ်ကတိၤမ့ၢ်ဂ့ၤ, ပကတဲအီၤလၢပတၢ်အိၣ်မူအိၣ်ဂ့ၤန့ၣ် ကမ့ၢ်ဒၣ်ဝဲ He is risen. ကဘၣ်ဒၣ်ဝဲ လိၤလိၤဘျၢဘျၢ, မ်သုတမ့ၢ်ဒ်သိး ပတၢ်ပာ်ဖျါသ့ၣ်တဖၣ်, ပတၢ်စံးတၢ်ကတိၤ, ပတၢ်အိၣ်မူအိၣ်ဂဲၤ, ပတၢ်ပာ်ဖျါ, ပတၢ်ကစီၣ်သ့ၣ်တဖၣ်န့ၣ် မ်သုတမ့ၢ်တၢ်လၢအကမၣ်တဂ့ၤန့ၣ် အဝဲန့ၣ်ပကဘၣ်ပလီၢ်ပသူၣ်ပလီၢ်ပသးန့ၣ်လီၤ. အဃိန့ၣ်ဒီး လၢခံကတၢၢ် ယအဲၣ်ဒိးစံးဝဲဒ်အံၤလီၤ. ကစၢ်ခရံာ် ဂဲၤဆၢထၢၣ်က့ၤလၢတၢ်သံလံ, ကစၢ်ခရံာ်မူဝဲလံ. ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤလၢတၢ်သံအံၤန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤကတလ့ၢ်ကွံာ် တၢ်မၤတံာ်တာ်လၢပတၢ်အိၣ်မူပူၤလီၤ. အဃိန့ၣ် သးဒ့ဒီလၢပတၢ်နာ်အီၤတဂ့ၤ. ကစၢ်ယွၤ ပတၢ်စူၢ်တၢ်နာ်, တၢ်ဂဲၤဆၢထၢၣ်သမူထီၣ်က့ၤအံၤန့ၣ် မ့ၢ်ဝဲဒၣ် ပတၢ်စူၢ်တၢ်နာ်အခီၣ်တဃာ်လီၤ. အဃိန့ၣ်ဒီး မ်ပကအိၣ်ဆၢထၢၣ်ဂၢၢ်ကျၢၤ လၢပတၢ်စူၢ်တၢ်နာ်ပူၤ, သုတဒံဝ့ၤဒံဝီၤတဂ့ၤ, တကးဒံးဘၣ် ပကသန့ၤအါထီၣ်ပသးလၢကစၢ်ယွၤ, ဒီးပကဒိးန့ၢ်ဘၣ်သးအတၢ်ဃူတၢ်ဖိး, ဒီးတၢ်ဆိၣ်ဂ့ၤလၢပဒိးန့ၢ်ဘၣ်အီၤအံၤန့ၣ် မ်ပကဟ့ၣ်ခီဟ့ၣ်နီၤအီၤ, ဒီးပကစံးထီၣ်ရၤလီၤဘၣ် ကစၢ်ယွၤအတၢ်အုၣ်က့ၤခီၣ်က့ၤအဂ့ၢ်သ့ၣ်တဖၣ် ဖဲပအိၣ်မူအဆၢကတီၢ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်.